ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအ့ဖြ့ၣ်ထီၣ် 5 သီနီၤ 2025 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတၢ်ကစီၣ်အခိၣ်တီအိၣ်သၢထံၣ်နီၤ, တၢ်ထံၣ်သုးကီၣ်ကးဘိးဘၣ်ရၤလီၤ ကပတုာ်တၢ်ခးတစိၢ်တလီၢ်အဖီခိၣ်အံၤနီၤ, တၢ်နာ်အီၣ်တအိၣ်ဘၣ်နီၤ တၢ်ကစီၣ်ပာ်ဖျါ. ခံဘိတဘိန့ၣ်နီၤ ချီကီၢ်စဲၣ် တံတ့ၢ်ဝ့ၢ်န့ၣ် ဒုၣ်ဒါအပှၤခံဂၤဟဲပာ်လီၤဝဲတၢ်စုကဝဲၤ တၢ်ကစီၣ်ပာ်ဖျါတခါနီၤ. သၢဘိတဘိန့ၣ် လၢဝ့ၢ်တကူၣ်ပူၤနီၤ, ဖဲတၢ်ယံၤကီၢ်ဆၣ် တၢ်နုာ်ခးဝဲဒၣ်ဒုၣ်ဒါ ကပစ နီၤ, တၢ်တ့ဝဲဒၣ်ကျိသံၣ်ပှၤသၣ်စက်ရုံနီၤ, ကပစ 11 တၢ်လီၢ်ဒီး missile drone နီၤ, missile drone ကံနီၤ, တၢ်ကစီၣ်ပာ်ဖျါတၢ်ကစီၣ်သၢထံၣ်အံၤလီၤနီၤ. လၢသုးကီၣ်ကးအံၤနီၤ လၢတၢ်ကမၤစၢၤဝဲဒၣ်ဟီၣ်ခိၣ်ဟူး ပှၤဘၣ်ကီဘၣ်ခဲဖိတဖၣ်အဂီၢ်နီၤ, လါအ့ဖြ့ၣ် 2 သီတုၤ 22 သီနီၤ, လၢအသီ 20 တီၢ်ပူၤန့ၣ် ဘိးဘၣ်ရၤလီၤဝဲလၢကပတုာ်ဆိသး ဝဲတၢ်ခးတစိၢ်တလီၢ်အံၤနီၤ, ဖဲလါအ့ဖြ့ၣ် 2 သီအနံၤဒီးနီၤ, ဘၣ်ဆၣ်တၢ်ဘိးဘၣ်ရၤလီၤအဖီခိၣ်အံၤ တၢ်နာ်အီၣ်အီၤတအိၣ်ဝဲဘၣ်အဂ့ၢ်န့ၣ် ကရူၢ်ကရၢတဖၣ်စံးဝဲန့ၣ်လီၤနီၤ. သုးကီၣ်ကးအံၤစးထီၣ်ဖဲအဘိးဘၣ်ရၤလီၤဝဲတၢ်ပတုာ်ဆိတၢ် တၢ်ပတုာ်ဆိဃာ် တၢ်ခးဝံၤအလီၢ်ခံမုၢ်ဆ့ၣ်ထီၣ်နီၤ, တုၤလၢခဲအံၤန့ၣ်နီၤ သူဝဲကျိဖးဒိၣ် drone ကဘီယူၤဟဲခးလီၤဝဲတၢ်လၢ တၢ်လီၢ်သုးကုၤစးဒးပူၤနီၤ, အဃိဖဲန့ၣ် တၢ်သံတၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤစ့ၢ်ကီး ကဲထီၣ်ဝဲအဂ့ၢ်န့ၣ် သ့ၣ်ညါဘၣ်လီၤနီၤ. ဘၣ်ဃးသုးကီၣ်ကးအဘိးဘၣ်ရၤလီၤ တၢ်အဖီခိၣ်အံၤန့ၣ် ထံကီၢ်စှၤကိးဘ့ၣ် ကသးမံထွဲဝဲဘၣ်ဆၣ်နီၤ, ထံကီၢ်လၢအဂၤတဖၣ်ကအိၣ်ကွၢ်အဝဲသ့ၣ်အခီၣ်ခါဒ်န့ၣ်အသိး, သုးကီၣ်ကးအံၤ တမ့ၢ်စ့ၢ်ကီးပှၤလၢအသးစၢၢ်ဆၢဝဲလၢ တၢ်ပတုာ်တၢ်ခးအံၤဘၣ်အဂ့ၢ်န့ၣ်နီၤ, Burma Campaign UK ပှၤနဲၣ်တၢ် နၢ်စိၤယၤဖၣ် စံးဘၣ်ဝဲန့ၣ်လီၤနီၤ. ဖဲကီၢ်ပယီၤ ကွၢ်ဆၢၣ်မဲာ်ဝဲတၢ်အိၣ်ဒ်အံၤအဆၢကတီၢ်န့ၣ်နီၤ, တၢ်ပၢၢ်ဆၢကရူၢ်ကရၢတနီၤပာ်ဖျါထီၣ်ဝဲလၢ ကပတုာ်ဃာ်တၢ်ခးတစိၢ်တလီၢ်မ့ၢ်နီၤ, ဖဲန့ၣ်သုးစမီၤစိရိၤနာ်က့ ဘိးဘၣ်ရၤလီၤဝဲလၢကပတုာ်ဃာ်တၢ်ခးတစိၢ်တလီၢ်မ့ၢ်နီၤ, ပမ့ၢ်ကွၢ် ဒ်သိး Russia ဒီးတရူးန့ၣ်နီၤ ကသးမံဝဲလၢသုးမီၤစိရိၤတၢ်အံၤလီၤနီၤ. ဘၣ်ဆၣ် ယဆိကမိၣ်ထံဂုၤကီၢ်ဂၤလၢ အဂၤတဖၣ်န့ၣ် ကဆဲးကွၢ်ဝဲအခီၣ်ခါလီၤနီၤ. မ့မ့ၢ်ဝဲဒၣ်လၢ ပတၢ်လဲၤခီဖျိခီန့ၣ်နီၤ သုးမီၤစိရိၤအံၤ တမ့ၢ်အသးစၢၢ်ဆၢဝဲဒၣ် တၢ်ပတုာ်တၢ်ခးမူနီၢ်နီၢ်ဘၣ်နီၤ. အဝဲသ့ၣ်န့ၣ် ကတိၤထီၣ်တၢ်ဒ်အံၤ ကမ့ၢ်လၢတၢ်အိၣ်သးဒီးတၢ်ဆီၣ်သနံးအဖီခိၣ်လီၤနီၤ. အဝဲသ့ၣ်န့ၣ် ရၤလီၤဝဲတၢ်ကပတုာ်တၢ်ခးဝံၤ အဝဲသ့ၣ်န့ၣ် ကဘီယူၤန့ၣ်နီၤ လဲၤခးလီၤဝဲတၢ်လၢတၢ်လီၢ်အါတီၤအပူၤဒီး အဂ့ၢ်န့ၣ်စံးဝဲန့ၣ်လီၤနီၤ. တကးဒံးဘၣ် လၢန့ၣ်အမဲာ်ညါနီၤ ဖဲဟီၣ်ခိၣ်ဟူး ကမျၢၢ်ထံဖိကီၢ်ဖိ ဘၣ်ကွၢ်ဆၢၣ်မဲာ်ဝဲတၢ်သံတၢ်ပှၢ် တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤဒိၣ်ဒိၣ်မုၢ်မုၢ် အတီၢ်ပူၤန့ၣ်နီၤ သုးကီၣ်ကးအံၤန့ၣ် တဟ့ၣ်ဝဲတၢ်ဆီၣ်ထွဲမၤစၢၤအမဲာ်ညါ မၤတံာ်တာ်ဝဲဒၣ်ကရူၢ်ကရၢလၢအလဲၤဟ့ၣ် မၤစၢၤတၢ်တဖၣ်အအိၣ်န့ၣ်လီၤ. အမ့ၢ်ဒၣ်ဟီန့ၣ် ဒုၣ်ဒါသုးမီၤစိရိၤန့ၣ် ခဲအံၤန့ၣ် ပှၤဟ့ၣ်လီၤတၢ်မၤစၢၤဒိၣ်ဒိၣ်ထဲလဲၣ်နီၤ ကနီၤလီၤဝဲဒၣ်လၢပှၤ ဘၣ်ကီဘၣ်ခဲအအိၣ်န့ၣ် တနီၤဝဲဒံးဘၣ်န့ၣ် သုးတၢ်ကစီၣ်ပာ်ဖျါနီၤ အိၣ်ဒၣ်လၢ ပှၤ တၢ်ပၢၢ်ဆၢ တၢ်ပှၤမၤစၢၤတၢ်ကရူၢ်ကရၢသ့ၣ်တဖၣ်လဲၤမၤစၢၤတၢ်လီၤနီၤ. လဲၤမၤစၢၤန့ၣ် တနီၤနီၤန့ၣ် ကလဲၤဝဲန့ၣ်မး တပျဲဝဲဘၣ်နီၤ. တကးဒံးဘၣ်လၢအပူၤတ့ၢ်ပူၤန့ၣ် တရူးလၢအပှၤ ဟဲမၤစၢၤတၢ် ကြက်ခြေနီ သ့ၣ်တဖၣ်နီၤ ဟဲဝဲတုၤဖဲ ထံအါန့ၣ်တၢ်လီၢ်ခီအီၤလၢ ဒုၣ်ဒါသုးမီၤစိရိၤတၢ်လီၢ်ဖဲနီၢ်ဆိလၢတပၤန့ၣ် ဒီး မီၤစိရိၤအသုးသ့ၣ်တဖၣ်န့ၣ် တၢ်ခးလီၤ အဝဲသ့ၣ်တဖၣ်န့ၣ် က့ၤကဒါလီၢ်ခံလီၤနီၤ. တၢ်ကစီၣ်န့ၣ်ပာ်ဖျါန့ၣ် ပတဲဘၣ်ဘၣ်လံမးနီၤ. ကန့ၣ်အသိးန့ၣ် ခဲအံၤန့ၣ် တကးဒံးဘၣ်တၢ်လၢ တၢ်လီၤမုၢ်လီၤဖှီၣ်နီၤ ဒ်သိးလၢ မါဒလ့န့ၣ် အကဟံးထီၣ်က့ၤပှၤကၠိကနီၤတအိၣ်ဘၣ်. အိၣ်ဒၣ်လၢပှၤကစၢ်ဒၣ်ဝဲန့ၣ် ပကဘၣ်မၤတနီၤနီၤန့ၣ် ပှၤကစၢ်ကမၤနီၤ ဟံးထီၣ်က့ၤပှၤသံကၠိသ့ၣ်တဖၣ်န့ၣ် တဟ့ၣ်ဝဲတၢ်ခွဲးတၢ်ယာ်ဘၣ်နီၤ. ဒ်သိးလၢမါဒလ့န့ၣ် Great Wall အဝဲဒၣ် hotel တဖျၢၣ်နီၤ အတၢ်လီၤပှီၢ်န့ၣ် ပှၤလၢအသံ အိၣ်န့ၣ်တဘျုးဂၤညါနီၤ. အဝဲသ့ၣ်အဆွေမျိုးသ့ၣ်တဖၣ်ကလဲၤဟံးထီၣ်က့ၤဝဲကၠိန့ၣ်မး အဝဲဒၣ်တၢ်မီၤစိရိၤတဟ့ၣ်ဝဲခွဲးဘၣ်တၢ် အ အဘၣ်လၢ Great Wall Hotel န့ၣ် အမၤတၢ်ဖံးတၢ်မၤန့ၣ်သ့ၣ်တဖၣ်န့ၣ် တၢ်မၤတၢ်ဘျးစဲဃုာ်ဒီး တဲကၠၢဖၠၣ်တၢ်မၤအိၣ်မးနီၤ, ဘၣ်ယိၣ်လၢပှၤကထံၣ်န့ၢ်ဝဲဒၣ် အတၢ်မၤနီၣ်မၤဃါသ့ၣ်တဖၣ်, ကန့ၣ်အဃိန့ၣ် ပှၤလၢအသံဝဲဖဲ Great Wall Hotel ပူၤန့ၣ် ပှၤဂဲၤလဲၤထုးထီၣ်က့ၤန့ၣ် တအဲၣ်ဝဲဘၣ်နီၤ, ခဲအံၤန့ၣ် တၢ်သံနၢအုၣ်နီၣ်ပိာ်ထီၣ်ပိာ်န့ၣ်ဖဲဒီဒူၣ်ထၢနီၤ. အဃိနီၤ ဒ်သိးလၢတၢ်ဆီၣ်ထွဲမၤစၢၤကလီၤဝဲ လိၤလိၤစုကမျၢၢ်အတူၢ်ဘၣ်တၢ်တဖၣ်အဂီၢ်န့ၣ် Burma Campaign UK ပာ်ဖျါထီၣ်ထံဂုၤကီၢ်ဂၤတဖၣ်လၢကဆှၢဃီၤတၢ်ဆီၣ်ထွဲမၤစၢၤဆူ ကလုာ်ဒူၣ်တၢ်ပၢၢ်ဆၢကရူၢ်ကရၢဒီးနီၤ ပှၤသဝီလၢတၢ်ကရၢကရိတဖၣ်အစုပူၤအဂ့ၢ်န့ၣ် နၢ်စိၤယၤဖၣ် စံးအါထီၣ်ဝဲဒၣ်န့ၣ်လီၤ. နၢ်စိၤယၤဖၣ်န့ၣ် ဘၣ်ဃးလၢ Burma Campaign လၢ UK နီၤ, တၢ်တဂၤမ့ၢ်မ့ၢ်ကီၢ်ကၠီၣ်တဲၣ်ဖိအသ့ၣ်ညါဘၣ်နီၤ, အမံၤလၢနၢ်နါဘၣ်. ကန့ၣ်အသိးန့ၣ် အဝဲဒၣ် ပှၤမ့ၢ်အဲၣ်ဒိးမၤစၢၤတၢ်န့ၣ် ကဘၣ်မၤစၢၤဝဲဒၣ်လၢ ပှၤဘၣ်ကီဘၣ်ခဲအစုပူၤလိၤလိၤမးနီၤ, နမ့ၢ်လဲၤဟ့ၣ်လီၤခီဖျိမီၤစိရိၤန့ၣ် မီၤစိရိၤန့ၣ် ဟံးပာ်ဝဲဒၣ်ကသူဝဲဒၣ်ကစၢ်ဃီလီၤနီၤ, သူကစၢ်တကးဘၣ် ကဟံးဝဲကျိၣ်စ့သ့ၣ်တဖၣ်န့ၣ် ကပှ့ၤဝဲဒၣ် အကျိချံပှၤသးမ့ၣ်ပိၢ်သ့ၣ်တဖၣ် ကဟဲမၤနၢၤမၤသံဒီးဝဲဒၣ် ပဝဲဒၣ် ကမျၢၢ်ထံဖိကီၢ်ဖိလီၤနီၤ. ဒီးဒ်န့ၣ်အသိး ဖဲလၢကမျၢၢ်ထံဖိကီၢ်ဖိဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်အကလုာ်ကလုာ်အတီၢ်ပူၤအံၤနီၤ, သုးကီၣ်ကးဘိးဘၣ်ရၤလီၤလၢ ကပတုာ်တၢ်ခးဝဲအံၤ ဘၣ်ဆၣ်မၤဒံးဝဲတၢ်ထီၣ်ဒုးလၢတၢ်လီၢ်အါတီၤအပူၤနီၤ, တုၤလၢခဲအံၤအဂ့ၢ်န့ၣ် သ့ၣ်ညါဘၣ်လီၤနီၤ. ဘၣ်ဃးတၢ်ဂ့ၢ်အံၤ KNU ဘျံးတဝဲၢ်ကီၢ်ရ့ၣ် နဲၣ်ရွဲၣ်ပဒိၣ်စီၤအဲၣ်နၤစံးဝဲလၢ ဝဲဒၣ်ဒုး ပအိၣ်လၢတၢ်ပလီၢ်ပဒီပူၤလီၤနီၤ, ပတနာ်အီၣ်အီၤဘၣ်နီၤ, သုးကီၣ်ကးန့ၣ်နီၤ မၤဝဲဒ်သိးလၢ မၤဝဲဒ်သိးလၢ in aid နီၤ, ကဂ့ၤလၢထံဂုၤကီၢ်ဂၤအမဲာ်ညါလီၤနီၤ. တကးဒံးဘၣ်န့ၣ် ဟံးန့ၢ်ဝဲတၢ်ခွဲးတၢ်ယာ် တဲဝဲလၢ တၢ်ပတုာ်တၢ်ခးဘၣ်ဆၣ်န့ၣ် ကတီၤအသးဆူသုးဂံၢ်ဘါလီၤနီၤ. ဝံၤဒီးအတၢ်ဖံးတၢ်မၤအိၣ်လၢ ကမၤထီဒါဝဲကမျၢၢ်မ့ၢ်ဂ့ၤ, ကထီၣ်ဒုးတၢ်ပၢၢ်ဆၢကရူၢ် အိၣ်တၢ်လီၢ်န့ၣ် ကဆဲးမၤဝဲဒ်လၢညါအသိးလီၤနီၤ. အဂ့ၢ်န့ၣ် စံးဝဲ KIC ကညီတၢ်ကစီၣ်န့ၣ်လီၤ. တကးဒံးဘၣ်နီၤ, လၢန့ၣ်အမဲာ်ညါခီဖျိလၢသုးကီၣ်ကး တၢ်ဟူးတၢ်ဂဲၤတၢ်ဖံးတၢ်မၤအံၤအဃိနီၤ, ကီၢ်ပူၤကီၢ်ချၢကမျၢၢ်ထံဖိကီၢ်ဖိ ပာ်ဖျါထီၣ်အတၢ်ပဲာ်ထံနီၤဖး အတၢ်ပဲာ်အၢပဲာ်သီ တၢ်ပဲာ်ထံနီၤဖး အကလုာ်ကလုာ်လၢသုးကီၣ်ကးတၢ်ဖံးတၢ်မၤအဖီခိၣ်အံၤ အိၣ်ထီၣ်ဝဲဒၣ်န့ၣ်လီၤနီၤ. ဒ်ကီၢ်ပယီၤဃူဖိးပဒိၣ် NUG ဒီး တၢ်ကစီၣ်သန့အတၢ်မၤနီၣ်မၤဃါပာ်ဖျါထီၣ်ဝဲအသိးန့ၣ်နီၤ, ဖဲလၢဟီၣ်ခိၣ်ပူၤကဲထီၣ်အသးအကတီၢ် ခီဖျိပယီၤသုး အ drone ဖး အ drone အကျိဖးဒိၣ် ဒီး အကျိဖးဒိၣ်နီၤ drone ဒီးနီၤ ကဘီယူၤအံၤအဃိ ကမျၢၢ်သံဘၣ်ဒိဘၣ်ထံးအမဲာ်ညါနီၤ ကၠိ ဟံၣ်တၢ်သူၣ်ထီၣ်တဖၣ်ဟးဂီၤအိၣ်ဝဲဒၣ်အဂ့ၢ် သ့ၣ်ညါဘၣ်န့ၣ်လီၤနီၤ. ဒီးယကစံးတဲဘၣ်ဒၣ်လၢ ဘၣ်ဃးလၢ ဆီကီၢ်စဲၣ်နီၤ, တၢ်ဒုးကစီၣ်တဂၤတထံၣ်ဘၣ်န့ၣ် ထံၣ်ဝဲဒၣ် မီၤစိရိၤအပှၤဟဲဘၣ်လီၤတၢ်စုကဝဲၤခံဂၤန့ၣ် လၢဆီကီၢ်စဲၣ်ပူၤနီၤ. တီတိန်မြို့ရှိနီၤ, ခလရ 269 နီၤ, တပ်ရင်းမှ စစ်ကောင်စီတပ်သား ဒုတပ်ကြပ်တစ်ဦးအပါအဝင်နီၤ, နှစ်ဦးလက်နက်ခဲယမ်းဖြင့် ယူဆောင်လာပြီး အလင်းဝင် တီတန် တီတိန် တီတိန် ကွဲးလၢတန်လီၤနီၤ. အလံာ်ပသၣ်တၢ်ကျါဒီးတီတိန်နီၤ, နဝဲလၢတီတိန်နီၤ, ဖဲဝဲဒၣ်ဆီကီၢ်စဲၣ်ဖဲတီတိန်အဝ့ၢ်နီၤ. ဒုၣ်ဒါသုးမီၤစိရိၤအခီၣ်သုးရ့ၣ် ခလရ 269 အသုးရ့ၣ်ပူၤနီၤ, အပှၤသုးဖိခံဂၤ, အဝဲတဂၤန့ၣ် ကဲဝဲလၢဒုတပ်ကြပ်နီၤ, ဒုတပ်ကြပ်န့ၣ် သရၣ်ခံပျ့ၤမး, ဟဲစိာ်ဝဲဒၣ်စု ဟဲဟ့ၣ်လီၤဝဲဒၣ် ဟဲဟ့ၣ်လီၤသးလၢအဝဲဒၣ်ဆီသုးမုၢ်ဒိၣ်နီၤ, ဆီကီၢ်စဲၣ်နီၤ, ဖဲတီတိန်ဝ့ၢ် ဒုၣ်ဒါသုးမီၤစိရိၤ ခလရ 269 ပှၤသုးဖိခံဂၤနီၤ, ဒီးအသရၣ်ခံပျ့ၤတဂၤဒီးပှၤသုးဖိခဲလၢာ်ခံဂၤန့ၣ် ဟဲစိာ်ဃုာ်ဝဲတၢ်စုကဝဲၤဒီးဟ့ၣ်လီၤသးလၢ တီတိန် PDF လၢ PDF နီၤ, Zoline အသုးမုၢ်ဒိၣ်အစုပူၤန့ၣ်လီၤနီၤ. လၢလါအ့ဖြ့ၣ် 3 သီလံနီၤ, ဖဲတီတိန် ဒုၣ်ဒါသုးမီၤစိရိၤ ခလရ 269 အသုးရ့ၣ်ကိးပူၤနီၤ, အပှၤသုးဖိတဂၤအမံၤလၢစီၤဖိခွါဒီးနီၤ, အသရၣ်ခံပျ့ၤတဂၤန့ၣ် အမံၤလၢ မၠိမ့ကၠီၤ အသုးဖိတဂၤမံၤလၢစီၤဖိခွါန့ၣ် မ့ၢ်ပှၤကညီနီၤ, ပှၤကညီနီၤ ပၢ်ဒီး စီၤမီၤဖိခွါ, မိၢ်ဖိခွါဒီးပယီၤနီၤ, မိၢ်ဖိခွါနီၤ, ဒီးဖိခွါဒီးပှၤကညီကျိာ်နီၤ, ဒီးသရၣ်ခံဘ့ၣ်တဂၤ ဟဲဟ့ၣ်အီၤတၢ်စု, ဟဲပာ်လီၤတၢ်စုဝဲလၢ PDF တစူၤလၢန့ၣ်လီၤနီၤ. ပှၤလၢဟဲပာ်လီၤတၢ်စုကဝဲၤခံဂၤအံၤနီၤ, ဟဲစိာ်ဃုာ်ဝဲကျိန့ၣ် NA အကလုာ်ကျိခံခိၣ်နီၤ, ဒီးကျိချံနီၤ, ဒီးကျိ magazine နီၤ, လၢစံကွံာ်မုၢ်ပိၢ်ဒီး အံနၤဂၤဝဲဒၣ်ကျိဖးဒိၣ်ချံနီၤ, တၢ်ကတိၤစဲး ဒီးသုးတၢ်ပီးတၢ်လီသ့ၣ်တဖၣ်န့ၣ် ဟ့ၣ်လီၤဝဲလၢ Zoland PDF အအိၣ်စုပူၤန့ၣ်ဒီး Zoland PDF တခီန့ၣ် ဟ့ၣ်လီၤက့ၤဝဲအခိၣ်ဖးလၢစ့န့ၣ်လီၤနီၤ. ကန့ၣ်အသိးန့ၣ် ပှၤလၢကဟဲပာ်လီၤတၢ်စုကဝဲၤလၢ PDF Zoland အအိၣ်န့ၣ်နီၤ, PDF Zoland တခီန့ၣ် ကွဲမုာ်ဝဲဝဲဒၣ် ဒုၣ်ဒါသုးမီၤစိရိၤပသုးဖိသ့ၣ်တဖၣ်နီၤ, အဝဲဒၣ် မ့ၢ်ဟဲပာ်လီၤတၢ်စုကဝဲၤနီၤ ဟဲမၤသကိးက့ၤတၢ်ဒီး Zoland သုးမုၢ်ဒိၣ်နီၤ, PDF Zoland သုးမုၢ်ဒိၣ်သ့ၣ်တဖၣ်န့ၣ်နီၤ, ခဲအံၤန့ၣ် ကွဲမုာ်ဘၣ်ဝဲဒီး ပှၤမ့ၢ်ဟဲဟ့ၣ်လီၤသးန့ၣ် ကကွၢ်ထွဲအံးထွဲမူနီၤန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤပသုးဖိဃာ်ဟဲပာ်တၢ်စုကဝဲၤလၢ ဆီအသုးမုၢ်ဒိၣ်နီၤ, မၤတဲလၢတၢ်ကစီၣ်လၢမုာ်မးနီၤ, တလိၣ်ဒုးအီၤဘၣ် အိၣ်ဟဲပာ်လီၤတၢ်စုကဝဲၤန့ၣ် ကိးညါဖးဒိၣ်နီၤ တဘၣ်ဒုးအီၤဘၣ်နီၤ. ဒီးယကတဲလီၤကတဲတဘိန့ၣ် ဘၣ်ဃးလၢ တၢ်ကစီၣ်လီၤစ့ၢ်မီယါန့ၣ်နီၤ, အဝဲဒၣ် တၢ်ကစီၣ်ယါန့ၣ် ပနၢ်ဟူဘၣ် ခဲအံၤခဲဘၣ်မးနီၤ. တဲဝဲဒၣ် ဖဲတိုက်ကြီး ကီၢ်ဆၣ်မးနီၤ, တိုက်ကြီးမြို့နယ်ရှိနီၤ, စစ်ကောင်စီ အမှတ် 11 ကပစ စက်ရုံကိုနီၤ, တာဝေးပစ် မစ်ဇိုင်းဒရုန်း သုံးလုံးဖြင့် ပစ်ခတ်တိုက်ခိုက် ခီဖျိဖဲတိုက်ကြီး ကီၢ်ဆၣ်ကပူၤန့ၣ် ဒုၣ်ဒါသုးမီၤစိရိၤ အဝဲဒၣ် အမှတ် 11 နီၤ, နီၣ်ဂံၢ် 11 ကပစ တၢ်တ့ကျိချံပှၤသၣ်အစက်ရုံနီၤ, တၢ်ခးကၠိအီၤဒီး မစ်ဇိုင်းဒရုန်း သၢဖျၢၣ်နီၤ, တၢ်ကစီၣ်ပာ်ဖျါနီၤ. ဝ့ၢ်တကူၣ်ကီၢ်ခီဒိၣ်နီၤ, ဖဲတိုက်ကြီး ကီၢ်ဆၣ် ဒုၣ်ဒါသုးမီၤစိရိၤအနီၣ်ဂံၢ် 11 ဘၣ်ဃးလၢ အထုးထီၣ်ဝဲဒၣ် ကျိချံပှၤသၣ် ကပစ 11 စက်ရုံ တတီၤန့ၣ်နီၤ, တၢ်လဲၤခးကၠိအီၤဒီး မစ်ဇိုင်းဒရုန်း သၢဖျၢၣ်နီၤ, အိၣ်ဝဲဒၣ်ဂ့ၤန့ၣ် မ့ၢ်လၢ Urban Special Operation နီၤ, USO ပှၤမၤဘူၣ်မၤရၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤနီၤ, လါအ့ဖြ့ၣ် 4 သီ မုၢ်ဟါလီၤခီ 9 နၣ်ရံၣ်မံးနစ် 50 ဆၢကတီၢ် ဖဲဝ့ၢ်တကူၣ် တိုက်ကြီး ကီၢ်ဆၣ် ကပစ 11 စက်ရုံ ကပူၤန့ၣ်နီၤ, မ့ၢ်လၢအထူးစစ်ဆင်ရေးန့ၣ် အဝဲဒၣ် commando လၢ အထူးလၢပှၤသုးဖိသ့ၣ်တဖၣ်နီၤ, commando သုးဖိသ့ၣ်တဖၣ်န့ၣ် လဲၤခးကၠိဝဲဒၣ် ကပစ စက်ရုံ ဒီး drone န့ၣ်လီၤ. တၢ်လီၤတဲာ်ဘၣ်ထီၣ်နီၤ, ဘၣ်ဆၣ်သနာ်က့န့ၣ် ဘၣ်ဝဲဒၣ်စက်ရုံန့ၣ် တၢ်အိၣ်သးဟီန့ၣ် တၢ်သ့ၣ်ညါဒံးဘၣ်နီၤ. တၢ်ဘၣ်ဒိဘၣ်ထံး တၢ်သံတၢ်ဆါန့ၣ် သ့ၣ်ညါလီၤတံၢ်ဒံးဘၣ်မးနီၤ. ဒီးတၢ်မၤတၢ်ထီၣ်တုၤဝဲန့ၣ် မ့ၢ်လၢ SAFDAW နီၤ, SAF သုးပာ်ဖှိၣ်နီၤ, ဘၣ်မုာ်မၤသကိးဝဲဒၣ်ဒီး ဒုၣ်ဒါသုးမီၤစိရိၤ လၢအပၢဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်နီၤ, ပှၤလၢမၤတၢ်သကိးတၢ်ဒီးဝဲဒၣ် ဒုၣ်ဒါသုးမီၤစိရိၤသ့ၣ်တဖၣ် အတၢ်လီၢ်တၢ်ကျဲနီၤ, တၢ်ဖံးတၢ်မၤလီၢ်ကျဲန့ၣ် ပကပာ်ဃာ်ဒီးဝဲဒၣ် သုးတၢ်ခးပနီၣ်မးနီၤ, သုးတၢ်ခးပနီၣ်မးနီၤ, အဝဲဒၣ်မၤဟါလၢ SAF အသုးကရၢထုးထီၣ်လီၤ ပာ်ဖျါဝဲဒၣ်န့ၣ်လီၤနီၤ. တိုက်ကြီး ကီၢ်ဆၣ်န့ၣ် ဖဲမဟါ 9 နၣ်ရံၣ် 50 မံးနံးဆၢကတီၢ်န့ၣ် တၢ်လီၤတဲာ်ပိၢ်ဖးထီၣ်ဝဲန့ၣ် သၢဘျီနီၤ. ကန့ၣ်အသိးန့ၣ် ပှၤလၢအိၣ်ဝဲလၢအဝဲဒၣ်တိုက်ကြီး ကီၢ်ဆၣ်အပူၤလၢပှၤအိၣ်တၢ်ကိးပူၤလၢပှၤဃုသ့ၣ်ညါတၢ်သ့ၣ်တဖၣ်မးနီၤ, အဝဲဒၣ်တဲပၠးစ့ၢ်ကီးန့ၣ်လီၤနီၤ. တၢ်လီၤတဲာ်ဘၣ်န့ၣ် သံအဘၣ်ဒိဘၣ်ထံးအီၤန့ၣ် တပာ်ဖျါနီတမံၤဒံးဘၣ်နီၤ. တၢ်ကစီၣ်တၢ်ဟူးတၢ်ဂဲၤလၢဝ့ၢ်တကူၣ်ပူၤမးနီၤ, ဝ့ၢ်တကူၣ်န့ၣ် ဆၢဆၢမး ယံာ်မးတဘျီန့ၣ် အိၣ်လၢတၢ်ဟူးတၢ်ဂဲၤနီၤ. ဒီးခဲအံၤဃီဒီးဘၣ်လၢ ပှၤတၢ်ပၢဆှၢကရၢတဖုဒီးဖုနီၤ အဝဲဒၣ်ထုးထီၣ်ရၤလီၤဝဲ တၢ်ကစီၣ်လၢကဘၣ်အိၣ်တုၤတၢ်ခးမးနီၤ. ဘၣ်ဆၣ်သနာ်က့မ့ၢ်လၢရခၢၣ်ကီၢ်စဲၣ်လၢ AA တပၤန့ၣ် ထီၣ်သဲဝဲဒၣ်ညီၤကၠိန့ၣ် န့ၢ်နၤန့ၣ်နီၤ တၢ်ကစီၣ်ပာ်ဖျါန့ၣ် တၢ်မၤမ့ၢ်လၢရခၢၣ်န့ၣ် တထုးထီၣ်လီၤတၢ်ကစီၣ်လီၤတံၢ်လီၤဆဲးဒံးဘၣ်. မ့မ့ၢ်လၢအကၤက့စခါသ့ၣ်တဖၣ်န့ၣ် ထီၣ်န့ၢ်ကၠီလဲၣ်နီၤ အိၣ်ထီၣ်က့ၤဝဲဒၣ်ညီၤကၠိဖဲဝဲဒၣ် သဝီပူၤ သုးဝဲၤလီၢ်ခိၣ်သ့ၣ်တတီၤမးနီၤ. တၢ်ဒီးန့ၣ် မ့ၢ်န့ၢ်လီၤန့ၣ် တဲဒၣ် အဝဲန့ၣ်ကနုာ်လီၤသ့ဒီးဝဲလၢကပစမး ကပစ အဝဲဒၣ်စက်ရုံလၢတၢ်တဲကျိပသၣ်အလီၢ်န့ၣ်ဖဲ အဝဲဒၣ်ပကိရၢ်နီၤ, ပကိရၢ် တၢ်လီၢ်တဘျုးတီၤညါနီၤ တၢ်တဖျၢၣ်န့ၣ် အဓိက တၢ်လီၢ်မ့ၢ်လီၤန့ၣ် ပတၢ်တဲကျိပသၣ်လီၢ်ကျဲန့ၣ် မ့ၢ်ထီၣ်သ့ဝဲန့ၣ်လၢာ်လီၤနီၤ. ရခၢၣ်န့ၣ် အဝဲတဲန့ၢ်ဝဲလၢ အကံညါလီၤက့ၤမးနီၤ တၢ်ညီနမးမ့ၢ်သၢဖုန့ၣ် သိၣ်မှံၤသုးပာ်ဖှိၣ်သၢဖုန့ၣ် ပၣ်ဃုာ်ဝဲဒၣ် AA မးနီၤ AA နီၤ TNLA ဒီးဝဲဒၣ် MNDAA နီၤ ပၣ်ဃုာ်မး ထုးထီၣ်လၢကဘျုးတၢ်ခးဝဲဒၣ် သၢနွံနီၤ. ဘၣ်ဆၣ်သနာ်က့န့ၣ် ခဲအံၤတၢ်ကစီၣ်န့ၣ် ဟးထီၣ်လၢ MNDAA တၢ်လီၢ်နီၤ. လါၡိဝ့ၢ်န့ၣ် တဲဝဲဒၣ် လါအ့ဖြ့ၣ်လီၤ, လါအ့ဖြ့ၣ်အသီ 22 တသီန့ၣ် NLD အသုးသ့ၣ်တဖၣ်န့ၣ် ကဟးထီၣ်ကွံာ်ဝဲဒၣ်, ကအးလီၤက့ၤဝဲလၢဒၣ် မီၤစိရိၤအစုမနီၤ, ခီဖျိလၢအဝဲဒၣ် တရူးသ့ၣ်တဖၣ်န့ၣ် တၢ်ဆီၣ်သနံးအီၤအါတလၢမနီၤ, မ့ၢ်တအးလီၤဘၣ်န့ၣ်နီၤ ဒ်သိးသုးမီၤစိရိၤကဘီယူၤသ့ၣ်တဖၣ် ကဟဲခးဝဲဒၣ်ဖဲလါၡိဝ့ၢ်ပူၤ ကဟဲခးဝဲဒၣ်လၢ NLD သ့ၣ်တဖၣ်ပၢဝဲဒၣ်ဝ့ၢ်သ့ၣ်တဖၣ်မနီၤ, လၢဒၣ် လီၢ်ကဲအဝဲဒၣ် တဘျုးဖျၢၣ်မနီၤ, မူကိသ့ၣ်တဖၣ် အဝ့ၢ်သ့ၣ်တဖၣ်န့ၣ်, ယန့ၣ်အသိးနီၤ မၤတဘၣ်န့ၣ် ဟ့ၣ်ဝဲ ဘၣ်တဲလၢဟ့ၣ်အစုမနီၤ, အကအးလီၤက့ၤဝဲလၢဒ်သိးသုးမီၤစိရိၤအစုပူၤ, ဘၣ်ဆၣ်သနာ်က့န့ၣ် အးလီၤန့ၣ် ကအးဝဲလၢ ပၢပြးအစုပူၤလီၤဒီး မ့ၢ်လၢအသုးန့ၣ်တဟးထီၣ်မနီၤ, အသုးန့ၣ်ကအိၣ် ကဝီၤတံၢ်ဝဲဒၣ် လါၡိဝ့ၢ်လီၤတဒၣ်, တဲဝဲဒ်န့ၣ်မနီၤ, ဖှီၣ်တကွၢ်, ဒီး 21 သီမ့ၢ်တုၤအဃိန့ၣ် အတၢ်အိၣ်သးယအိၣ်ဟဲယဲၢ်ပှၤဒဲးဧါ, ဒီးဘၣ်ဃးလၢ TNLA ကီးနာ်က့န့ၣ် အတတုၤတၢ်တဒုးက့ဘၣ်နီၤ, ဘၣ်နၤလဲၣ်န့ၣ် မီၤစိရိၤန့ၣ် တၢ်ဟဲထီၣ်တဒံးမနီၤ, ကဟဲထီၣ်တုၤထီၣ်လၢတဲ တီၣ်ခါ နီၣ်ဆိနီၤ, နီၣ်ဆိန့ၣ် မ့ၢ်ဟဲနုာ်လီၤဒုးအီၤန့ၣ် TNLA သ့ၣ်တဖၣ်ကဘၣ်ဒုးဝဲလီၤမနီၤ. ပဝဲပှၤကံညါလီၤလၢပကအိၣ်ဒုးတၢ်ဒုးန့ၣ် ပကမၤစၢၤဝဲဒၣ်ပှၤဘၣ်ကီဘၣ်ခဲလၢဟီၣ်ခိၣ်ပူၤသ့ၣ်တဖၣ်အဂီၢ်မနီၤ, ပအိၣ်ဒုးကၠိနီတနံၤခံနံၤသၢနံၤ, မီၤစိရိၤန့ၣ်တမ့ၢ်ဘၣ် အဝဲန့ၣ် ပအိၣ်ဒုးကဘီယူၤန့ၣ် ဟဲခးလီၤတၢ်လၢ တၢ်လီၢ်သကုၤဆးဒးလီၤနီၤ. တၢ်န့ၣ်အသိးန့ၣ် မ့ၢ်ဟဲထီၣ်မးတၢ်ထီၣ်ဒုးဒီး နကဘၣ်ဒုးလီၤနီၤ. ဒီးတနံၤညါအံၤ တၢ်ကစီၣ်ဖဲလၢပှဲၤပှဲၤလီၤနီၤ, စံးဘျုးမိၢ်သရၣ်မၤလၢကွၢ်ယတၢ်ကစီၣ်ပဆိလီၤကီး မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.